တနံၤညါအံၤန့ၣ် ယ vlog အိၣ်သီတခါ, vlog ခါ ယကဲဝဲဒၣ်လၢယဟဲဟးလၢ ယမိၢ်ယပၢ်ယနီၢ်အတၢ်သွၣ်ခိၣ်, အဟဲကွၢ်က့ၤမး, မ့မ့ၢ်လၢ အဝဲန့ၣ် ပဟဲပှဲၤဂၤလဲၣ်, ပဟဲပဒူၣ်ပထၢဖိနီၤ, ပဟံၣ်ဖိဃီဖိ ဒီးအိၣ်ဝဲသ့ၣ်, အဃိန့ၣ် နမ့ၢ်လိၣ်ဘၣ်အိၣ်မးဖံ ပကွၢ်ပဒူၣ်ပထၢဖိ, okay, let's go. နဖံန့ၣ် ယနီၢ်တူနူမိၢ်, အဝဲသံလၢ 2015 ကဲဒၣ် 8 နံၣ်, ကဲ, ခံဂၤတဂၤန့ၣ် အကဲဝဲဒၣ် ယမံၤပှၢ်ယပှၢ်, လၢအဝဲ 2016, ကဲထီၣ်ဝဲဒၣ် 6 နံၣ်နီၤ. ယၤ တၢ်ဂီၤဒုးလီၤဝါလံ, တၢ်ဂီၤလီၤဝါလံ, ဒိတၢ်ဂီၤဖျါယလီၤ, တၢ်ဂီၤလီၤဝါလံနီၤ. Okay, ယကလဲၤကွၢ်လၢအဝဲတဂၤန့ၣ် ကဲဝဲဒၣ် ယမိၢ် အိၣ်တဂ့ၢ်ဃီဖံလီၤ. ယမိၢ်ဒုးကဲထီၣ်ဝဲဒၣ်သီသီလီၤနီၤ, တလါပှဲၤထီၣ်တနံၤညါ 26 သီ, လါ အသံ မဟါကတလါနီၤ, အသံဝဲဒၣ်လၢလါ February 26 သီ, အဃိန့ၣ် ခဲခဲန့ၣ် သီသီလီၤ ထံအံၤ, ဖံဖံ, သီသီ, သီသီလီၤ ထံအံၤနီၤ. အဝဲဒီးယနီၢ်န့ၣ် အအိၣ်ဝဲဒၣ် အဘၢၣ်စၢၤအိၣ်ဝဲတဂၤခံဂၤသၢဂၤ, အဘၢၣ်စၢၤအိၣ်ဝဲသၢဂၤမး. မ့မ့ၢ်လၢယမံၤပှၢ်ဒီးယနီၢ်န့ၣ် အဘၢၣ်စၢၤအိၣ်ဝဲဒၣ် ကွၢ်နီၤ, အိၣ်ဝဲဒၣ်ပှဲၤတဂၤခံဂၤသၢဂၤလွံၢ်ဂၤ, ယဲၢ်ဂၤဃုဂၤနွံဂၤ, နွံဂၤနီၤ အဝဲအံၤတၢ်သွၣ်ခိၣ်ဘ့ၣ်န့ၣ် တဘံ, အဝဲ တၢ်ဆိၣ်ဂ့ၤဆိၣ်ဝါလီၤ. ယနီၢ်, ယပၢ်, ယမိၢ်, ယမံၤပှၢ်, ဒီးယမိၢ်နၤသ့ၣ်အိၣ်ဖဲတဂ့ၢ်ဃီလီၤဝဲန့ၣ်, အတၢ်အိၣ်ဘၣ်ဝဲတဂ့ၢ်ဃီလီၤနီၤ. အဃိန့ၣ် အဂ့ၤဒိၣ်မးနီၤ, တၢ်ဆိၣ်ဂ့ၤဆိၣ်ဝါ, ဒီးယဲန့ၣ် ယမ့ၢ်သံဘၣ်ပှၤအီၤ ယပူၤအိၣ်ဖဲယခံဆူညါ, ယမံၤပှၢ်န့ၣ် ဟ့ၣ်ယၤပူၤဆူယ့ၤ, ယမိၢ်န့ၣ်ဟ့ၣ်ယၤပူၤဆူယ့ၤ, ယန့ၢ်ယပူၤဖဲယခံဆူမး, ယမ့ၢ်သံယကဟဲအိၣ်ဘၣ်တၢ်တၢ်လီၢ်လီၤလီၤ, အန့ၣ်ကဟဲအိၣ်ဆံးဆံးမးညါလီၤ. နကွၢ်မိၢ်ဒၣ်ဒီး အဒီ ဖိမုၣ်ဖိဒဲး ဒီကူဒီဒိၣ်လၢအိၣ်ညီတဂ့ၢ်ဃီနီၤ. န အဒီကူဒီဒဲးလၢအိၣ်ညီတဂ့ၢ်ဃီနီၤ. အဝဲဘၢၣ်စၢၤအိၣ်သၢဂၤမးတၢ်, မိၢ်အဝဲအိၣ်ခိးကျဲမုၢ်မး ကွၢ်ကျဲအိၣ်ဖဲဒံးဧါ. တၢ်ယမိၢ်ဘၣ်ဟဲဆီၣ်လီၤန့ၢ်တၢ်ဃးဒၢ ယမိၢ်ဟဲဆီၣ်လီၤတၢ်ဃးဒၢမးမးအံၤ, ဖံဖံဟဲဆီၣ်လီၤတၢ်ဃးဒၢမးထံအံၤ. ဖိဒါ, ဖံဖံဘၣ်ဟဲပာ်တၢ်ဃးဒၢတီပာ်န့ၣ်. Okay. ယမိၢ်န့ၣ် အဝဲသံလါ February 26 သီ, မ့မ့ၢ်လၢ မ့မ့ၢ်လၢခီဒီး တူနူမိၢ်လၢ 2015 6 သီ, လါ January, January, February, ဘျီဒီး ယကွၢ်လၢယမံၤပှၢ်ဂၤ, ယမံၤပှၢ်လၢလါ March 2013, အဲက့လဲၤအိၣ်လၢအဖံအိၣ်လၢန့ၣ် အဲက့, အဒၣ်, အဲက့ အဲက့နကွၢ်, ကွၢ်အဲက့လဲၤခွဲးပျီန့ၢ်အဖံန့ၣ် ဘှီၣ်အီၤဒီး အဲက့ ဖံဖံ ဖံဖံ, နမၤယတဲဖံဖံလီၤ ယသးလီၤလီၤ အန့ၣ် ထူမးမးန့ၣ် ဖံဖံ, အန့ၣ်နၤဆူမး, အကဲ, ယမိၢ်ယမံၤပှၢ်ဒီးအဝဲန့ၣ် ယနီၢ်, အဟဲအိၣ်တၢ်ကလီၢ်ဒါအံၤ အိၣ်တဂ့ၢ်ဃီနီၤ, နကွၢ် နပာ်သူၣ်ပာ်သး, အသံန့ၣ်, တူနူမိၢ်န့ၣ် အသံလၢညါကမးလၢလါ January မး, အဝဲလၢ အဖုအီၤဒ် February, ဖံယဲၢ်, လါမၤရှးဝဲလဲၣ် January February March သၢဂၤန့ၣ်အသံ အဖံအလါမၤရှးမး, အဖုဝဲဒၣ်အဝဲန့ၣ်လါ February မး, တူနမူလါ January မး, January February March April မတၤဂၤဟဲအိၣ်က့ၤလၢညါ ဟးတဲယန့ၣ်ဒီးယလီၤ နမ့ၢ်ဟဲလီၤဒၣ် မ့ၢ်ဘၣ်လၢလါမနုၤသ့ၣ်ညါ, အံၤမ့ၢ်ဘၣ်လၢလါ April တဂၤ ဘၣ်မၤလၢလါ April တဂၤ, အိၣ်ဒံးဖဲလါ April လါ May လါ June အိၣ်တဘျုးဂၤန့ၣ် တၢ်ဒုးဟဲတၢ်ကွၢ်, အကဲဝဲဒၣ် ပဆွေမျိုး ခီညီမိၢ်ပၢ် ပကိဒိၣ် ယနီၢ် ယမိၢ်ယပၢ်ဟဲအိၣ်ဖဲန့ၣ်ဟဲ, အဝဲသံအလါ January တဂၤ, အန့ၣ်ယနီၢ်, February န့ၣ်ယမိၢ်, March န့ၣ် ယမံၤပှၢ်အဃိန့ၣ် ယတဲယမၤလၢလိၣ်လါ April လါ May လီၢ်ခံလၢ, အဒ်ဝဲအ့န့ၢ်တၢ်လၢအ့န့ၢ်ဝဲဟးလၢန့ၣ်, အပျံၤယဲယံၤဘၣ်. OK နဟးကွၢ်လၢယဖိဟဲတုၤဒံးဘၣ်က့ၤ ဟဲဆိန့ၢ်က့ၤပပၢ်အပူၤ. ဘၣ်မၤလၢတဘျုးလါမးမး. အကွၢ်ယၤအိၣ်တဂ့ၢ်ဃီလဲၣ်. What the heck? He's telling me, you know the price of dollars? Huh? You're supposed to drink how much a day? They live. Yeah, the plastic one. It's only this much. အိၣ်ထဲ kangaroo အ့ၣ်လီၤန့ၣ်, ဆိဝဲတဂၤဖိဝဲ မ့ၢ်ဆိဝဲတဂၤတဒ့ဖိန့ၣ်. Purple, purple, yellow, yellow. ဟဲခူၣ်လီၤ ဟဲမၤဆိန့ၢ်အဖံ. Oh, this one's real. ခိၣ်လၢပာ်မၤခံ, အခိၣ်ဖဲယဲအံၤ, ဘၣ်ယၢ်တံၢ်ယဲန့ၣ်. တံၢ်လီၤဝဲလီၤ မၤတၢ်ဘ့ၣ်န့ၣ် ခဲကိာ်လီၤ. အကဲယဲယပူၤ, မ့ၢ်န့ၣ်ယဲယပူၤအိၣ်ဖဲယဲမး, ယမ့ၢ်သံအကိာ် ယဘၣ်ခူၣ်လီၤ, ယဃုထၢန့ၢ်မး ခံပူၤညါလၢန့ၣ်ပူၤယဲ, လၢဖံအိၣ်ပာ်နာ်က့ ယတၢ်န့ၣ်ယဲ, ခဲကိာ်လီၤ ယဘၣ်အိၣ်ဖဲလဲၣ်ပာ်လၢအိၣ်ဘၣ်လၢၤဘၣ်, အိၣ်လၢဖံအိၣ် အိၣ်လၢဖံအိၣ် အိၣ်လၢညါအိၣ်န့ၣ်, ဟဲပလဲၤဃီၤလၢဖံအိၣ် အိၣ်တဂ့ၢ်ဃီလီၤ. မၤတူနမိၢ်တက့ၢ်, တူနမိၢ် တူနမိၢ်, အဒဲမုၣ်အအိၣ်ဖဲအံၤလီၤအံၤ, ယၤ, အဒဲမုၣ် အဒဲမုၣ်, အဝဲမံၤပှၢ်အိၣ်ဒီးနတံၤ, လဲၤဃီၤလၢဖံအိၣ်လၢဖံ, ဖံဖံဒ်အိၣ်ခိးကျဲလီၤ, တၢ်လၢဖံန့ၣ် အဝဲမံကထၢၣ်န့ၣ် အိၣ်ခိးတၢ်လၢကျဲန့ၣ် ကွၢ်အိၣ်ခိးတီတီကျဲပာ်အံၤ. ဖံဖီလံသးဆၢနၤတကးန့ၣ်, အန့ၣ်မး လၢန့ၣ် တူနမိၢ်တၢ်, မၤလၢက့ ဒ်ကိးပၢ် ဒ်ကိးမိၢ်, ဒ်ကိးမိၢ် ဒ်ကိးပၢ်. အဖံ, နဖံမး ညါညါဝဲမံကထၢၣ်အိၣ်ခိးတၢ်ကျဲငါဝဲပာ်တၢ်ကျဲပာ်, ပာ်တၢ်တီတၢ်ကပၤ, အဲနဟဲလံ, ဖံဖံဝဲပှၤဟဲပာ်န့ၢ်တၢ်ဃးဒၢကနၤ တၢ်ဃးဒၢ အဆီၣ်လီၤတၢ်ဃးဒၢဂီၤတၢ်ဝဲ လၢန့ၣ်နၢ်ဟဲစိာ်ဒီးဝဲတခါအံၤ, န့ၣ်အဖီကီၢ်အဖီကၠးခိၣ်, ဖီနီၢ်ကၠၢ်, ငါထၢပစိၤက့ၤ ဖီလံအဖိဒီး အဆိကမိၣ်လၢအပၢ်ဒီး အကဲပကဒိတၢ်အီၤဖဲဖံဖံအပူၤ, ပဒိဖံဖံအပူၤတဘ့ၣ်ဘျီ ကလဲၤဒိလၢညါတနူမိၢ်အပူၤတဘ့ၣ် လၢဖုအပူၤတဘ့ၣ်, ကဲရဲၣ်လီၤသး, ကဲ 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 ကဲ, ရဲၣ်လီၤ ရဲၣ်လီၤ. ဒိလၢတနူမိၢ်, လၢတနူမိၢ်အဝဲ တနူမိၢ်အီၣ်မး, ကဲ ကဲမး တနူမိၢ်အီၣ်တဘ့ၣ်, ဟဲအိၣ်ကိးတနူမိၢ် ဟဲအိၣ်ကိးဖံ, ဟဲအိၣ်ကိးဖံလၢ ဟဲအိၣ်ကိးတနူမိၢ်, Trevor, why you လဲၤကွၢ်ခဲကရူၢ်, ကမၤဝဲတနူမိၢ်တဘ့ၣ်အံၤ. လဲၤဃာ်ကဒါလၢဖံဖံအိၣ်, လၢဖုကးက့ၢ်အိၣ်ဒီး, လၢဖုကးက့ၢ်အိၣ်, ဖုကးက့ၢ်အိၣ် ကဲ ရဲၣ်လီၤ ရဲၣ်လီၤ ကဲ ပကစးလီၤ. ခဲအံၤပဒိလၢ အဝဲဖုအိၣ်ဖံအိၣ် လၢတနူမိၢ်ဝံၤလံ, ပလၢပသ့ၣ်ညါခဲအံၤအိၣ်ဘူးဝဲဖံအိၣ်ဝဲဒၣ် တံအပူၤအပၢ်, ပကလဲၤလၢတံအပူၤအပၢ်အိၣ်, let's go, လဲၤလၢတံအပူၤအပၢ်အိၣ်, ဟးကီ ဟးကီ ဟးကီ. ကဲ ပှၤအိၣ်ဘူးဒီးပှၤဖံအိၣ်တံအပူၤအပၢ်နီၤ, ကနၣ်တံအဝဲတၢ်ဂီၤဘ့ၣ်သီလီၤ, Whatever scripture was is, တံအပူၤအမါလဲၣ် တံအပူၤအပၢ်တၢ်သီလီၤ. Praising the Lord, my soul, all my. Today, happy day. ကဲ ခဲပကဟဲဒိတၢ်ဂီၤလၢ အဝဲဖု တံအပူၤအပၢ်တၢ်အီၣ်ဘ့ၣ်. Today, happy day. Let's go, let's go. ကဲ ပဒိတၢ်သးပဟဲထုးမနုၤလဲၣ်, အမၤယဲမၤဟဲထုးန့ၣ်လဲၣ်. အိၣ်နပံၤတံၢ်မး. လဲၤဒိန့ၢ်ဖု တၢ်ဂၤလၢတံအပူၤအပၢ်ဖိ. ခဲဒ်ပတၢ်ဝံၤလံ တနံၤညါပဘျီဒ်ပဘၣ်မၤတၢ်အုးဖဲလၢပက့ၤလီၤ, ပဟဲလၢတၢ်သွၣ်ခိၣ်တတံလီၤ, ယဟဲတၢ်သွၣ်ခိၣ်နံၤညါဘၣ်ထွဲလၢယမိၢ်ဒီး အဝဲတၢ်ပှဲၤတလါ 26 သီပှဲၤပှဲၤလီၤမး. အဃိန့ၣ်ဒီး ပကက့ၤလီၤ ပမၤဝံၤပှၤဘါယွၤဒီး ပတဲတၢ်ဒ်လိၤလီၤ, လၢန့ၣ်ဒိၣ်ဘါယွၤတံၤ, ဘါယွၤလံ, ဝဲဘၣ်ဟဲမၤဘျီယၤ ပမ့ၢ်ဟဲမၤဖဲယပြး. Okay, က့ၤလီၤနီၤ, bye bye bye. ဒိတၢ်လၢဖံဖးဒိၣ်, တၢ်ဝဲအံၤန့ၣ် အလၤအလၤ, အလၤအလၤအလၤ, အလၤအလၤ ဒိတၢ်ဂီၤဒီးဖံအလၤဒ်အံၤ အလၤဖိတဂၤ. မ့ၢ်စံးကွၢ်ထံကွၢ်, အဒိတၢ်ဂီၤလၢဖံ, အဖံလၢသးခိၣ်ပျးဒီး အ့ၣ်ဂ့ၤဒၣ်, Thank you. ယမ့ၢ်သ့ၣ်ညါပျံၤဝဲယဲၢ်သ့ၣ်ညါ. Okay, let's go. အဝဲလဲၤအိၣ်တီတီဖဲဖုအခိၣ်ပူၤန့ၣ်, တၢ်ဒုးအစံၣ်လီၤဒံးဧါ, အတၢ်နၢဘၣ်ဧါ. Okay. န့ၣ်ဒံးဧါ, အအံၤဖံဒုးအိၣ်ဖဲတၢ်ဃၢၤလီၤ, ကဲက့ၤဟီယၤ, ကဲ let's go. က့ၤလီၤ, ပထံဒၢဖျၢၣ်ဒီး ဘၣ်လၢပှၤဟဲပြူအီထံလီၤမၤတဘၣ်လဲၣ်, ဟဲက့ၤအီၣ်ချ့ က့ၤအိၣ်အီၣ်ချ့ ကဲဟဲဝီၤရံၤအီၤလံ. Let's go. ဟဲက့ၤ ဟဲက့ၤ, ကဲ, ပက့ၤဒၣ်ဟုမိၢ်, က့ၤဒၣ်ဟုပၢ်, က့ၤဒၣ်ဟုနီၢ်လီၤ. Bye bye. Let's go, bye bye. က့ၤမၤဘူးကါဘူၣ်လီၤ, မိၢ်မိၢ်က့ၤအိၣ်လၢကါပူၤလံ. ကဲ ပက့ၤလီၤ, bye bye. See you next time. Pew.